နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒီး အဝဲဟဲထံၣ်လိာ်သးလၢတၢ်ကစီၣ်တခါ, ဒီးတၢ်ကစီၣ်တခါဒီး အဝဲဒၣ် အထလၢက့ၤသးလၢလါ November အဝဲ 13 သီလံမ့ၢ်နီၤ, သနာ်က့တနံၤညါခီလီၤလၢ 17 သီနံၤ, ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤဒီး တၢ်က့ၤပာ်ဖျါထီၣ်က့ၤဝဲတၢ်ဂ့ၢ်တခါမ့ၢ်နီၤ, အဝဲတၢ်ကစီၣ်လၢဖုၣ်ကိာ်လီၤ. ဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်ခိၣ်တီဒုန့ၣ်နီၤ, သုးမီၤစိရိၤ ပကတဲလၢသုးမီၤစိရိၤ အဝဲဒၣ်အပှၤသုးဖိကဒဲဒဲကွံာ်လိာ်သးဒီးမ့ၣ်ပိၢ်မ့ၢ်နီၤ, ဒီးတၢ်ဂ့ၢ်လၢအဂၤသ့ၣ်တဖၣ်စ့ၢ်ကီးအိၣ်ပိာ်ထွဲထီၣ်အခံ ဘၣ်ထွဲဘၣ်ဃးဒီးတၢ်ဂ့ၢ်အိၣ်တစဲးဖိ ကတဲပၠးဒီပုၢ်ဒီဝဲၢ်မ့ၢ်နီၤ, သနာ်က့န့ၣ် အဝဲလၢခံန့ၣ် အဝဲတၢ်ဂ့ၢ်တခါန့ၣ် ဘၣ်ကဒီးသုကသ့ၣ်ညါထွဲနီၤ, ကလီၤကမၢကမၣ်ဘၣ်ကိးမ့ၢ်နီၤ. တၢ်ဂ့ၢ်တၢ်ကျိၤလၢကလဲၤဝဲဒၣ်တၢ်တခါအီၤဒ်န့ၣ် ပကလဲၤဝဲဒၣ်လၢဘၣ်ဃးလၢသုးမီၤစိရိၤတၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ. အဝဲန့ၣ် အဝဲ ယဟံးန့ၢ်ဝဲဒၣ်တၢ်ကွဲးဝဲဒီးတၢ်ကွဲးလီၤဝဲဒၣ်လၢ ဧရာဝတီ အတၢ်ကစီၣ်ပူၤပာ်ဖျါထီၣ်ဝဲတနံၤညါအံၤ လါ November 17 သီ 2022 အနံၤမ့ၢ်နီၤ. သနာ်က့ တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်သး တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ, သုးမီၤစိရိၤကဒဲဒဲကွံာ်လိာ်သးဒီးစုကွံာ်မ့ၣ်ပိၢ်ဒီးတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်န့ၣ်ကဲထီၣ်အသးန့ၣ် ကဲထီၣ်အသးဖဲလဲၣ်န့ၣ် အိၣ်တၢ်ဂ့ၢ်န့ၣ် ဟဲကဲထီၣ်အသးလၢမ့ၢ်ဝဲဒၣ် လါ November 13 သီ 2022 အနံၤ လၢလါ November န့ၣ်မ့ၢ်နီၤ, ဒီးလၢအမ့ၢ်ဝဲဒၣ် သုးက့ 6 ဒီးသုးက့ 4 အဘၢၣ်စၢၤလၢအမ့ၢ်ဝဲယ့ဝ့ၢ်ဖဲန့ၣ်မ့ၢ်နီၤ, လၢတလၢၤကီၢ်စဲၣ်ပူၤလၢယ့တၢ်ပၢဖဲန့ၣ် ကညီကိးဝဲလၢဟီၣ်ကီၢ်မ့ၢ်နီၤ ဖဲန့ၣ်မ့ၢ်နီၤ, ဒီးတၢ်လီၢ်န့ၣ်အီၤဒ်န့ၣ် အဝဲယ့တၢ်ပၢဟီၣ်ကိာ်အဝဲန့ၣ်လၢအမ့ၢ်ဝဲဒၣ် ပသ့ၣ်ညါဝဲလၢသဝီန့ၣ် အမံၤဝဲလၢကိးဒၣ်ကန့ၢ်ကမၣ်မ့ၢ်နီၤ, ကန့ၢ်ကမၣ်နီၤ, ကန့ၢ်ကမၣ်သဝီအကပၤဖဲန့ၣ် မီၤစိရိၤအသုးလၢအိၣ်ဆီလီၤအသးဖဲန့ၣ် တဖုဒီးအဝဲတဲဝဲဒၣ်နီၤ ဖဲန့ၣ်တဖၣ်န့ၣ်နီၤ, မီၤစိရိၤသုးအကျါတဂၤနီၤ, တဲဝဲဒၣ်ဖဲသုးကျါတဂၤ, ဒီးတၢ်လီၢ်လၢတၢ်ကဲထီၣ်သးန့ၣ် အဝဲတဘူးတယံၤဝဲဒီးသဝီဘၣ်, ဒီးအကျါတဂၤန့ၣ်နီၤ တၢ်သ့ၣ်ညါဝဲဒၣ်လၢ လဲၤကွံာ်ဒၣ်သကိးအဂၤတဂၤ, အသကိးလၢအဝဲတဲဒိတၢ်န့ၣ်အိၣ်ခံဖှဲးတဲဝဲဒၣ်, ခံဖှဲးန့ၣ် အဝဲလဲၤကွံာ်ဒၣ်သကိးလၢအဝဲတဖှဲးန့ၣ် ဒီးစုကွံာ်မ့ၣ်ပိၢ်အဃိဒီး တၢ်သံတၢ်ပှၢ်တၢ်ဘၣ်ဒိအိၣ်ထီၣ်ဝဲဝံၤလီၢ်ခံ ပှၤလၢအကွံာ်ဒၣ်ဒီးစုကွံာ်မ့ၣ်ပိၢ်တဂၤအံၤ ဃ့ၢ်ပူၤဖျဲးအသးတုၤလၢခဲအံၤ မီၤစိရိၤသုးကဒဲဒဲလူၤဃုက့ၤဝဲဒၣ်တဘၣ်ဘၣ်န့ၣ်လီၤ. ဒီးတၢ်ကဲထီၣ်သးအီၤဒ်န့ၣ် တဲဝဲဒၣ် တၢ်သ့ၣ်ညါလီၤတံၢ်က့ၤဝဲတၢ်ဂ့ၢ်တၢ်ကျိၤအံၤလၢမ့ၢ်ဝဲဒၣ်ဟီၣ်ကဝီၤဝါအိၣ်ထူလံၤဖဲန့ၣ်တဂၤလၢစံးဘၣ်က့ၤဝဲဒၣ် ဧရာဝတီ အတၢ်ကစီၣ်ဒီး စံးဘၣ်ဝဲဒၣ်ဒ်အံၤလီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ နံၤဝဲန့ၣ် ပသ့ၣ်ညါပနၢ်ဟူစ့ၢ်ကီးကဘၣ်ဝဲဒၣ်ဖဲလါ November 13 သီ 2022 အနံၤ ဂီၤခီ 8 နၣ်ရံၣ်အဆၢကတီၢ်န့ၣ် မ့ၣ်ပိၢ်ပိၢ်ထီၣ်ဒီးကျိသီၣ်တထြုးန့ၣ် ပနၢ်ဟူလီၤ. ပဆိကမိၣ်ကသးလၢတဲဝဲဒၣ် မ့တမ့ၢ်တၢ်ဒုးကဲထီၣ်ဧါ, ပှၤဆိကမိၣ်ဝဲဒ်န့ၣ် ဘၣ်ဆၣ်သနာ်က့ကျိန့ၣ် ကအိၣ်သီၣ်ဝဲဒၣ် အတံာ်တာ်ဝဲလၢမံးနံး 20 ဘျဲၣ်ဝံၤဒီး တတီၤဝံၤဒီးပတုာ်ဝံၤဝဲလီၤ. သနာ်က့တၢ်ကဲထီၣ်သးဝံၤတတီၤဒိၣ်ဒိၣ်ဒီး လၢတၢ်တပာ်သူၣ်ပာ်သးဘၣ်အလီၢ်ခံန့ၣ် ဖဲလါ November အဝဲ 5 သီဒီး 16 သီ 17 သီအနံၤန့ၣ် ထံၣ်ဝဲလၢသုးမီၤစိရိၤန့ၣ် ဟဲပၢၢ်ထီၣ်ဝဲလၢသဝီပူၤလီၤ. သုးမီၤစိရိၤသ့ၣ်တဖၣ်ဟဲပၢၢ်ထီၣ်လၢသဝီပူၤန့ၣ် ဟဲပၢၢ်ထီၣ်ဝဲဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်လီၢ်ဒီးသဝီန့ၣ် အဘၢၣ်စၢၤန့ၣ် အိၣ်ဒၣ်တစဲး, ဒီးတၢ်ကဲထီၣ်သးအီၤဒ်န့ၣ် တဲသ့ၣ်ညါက့ၤဘၣ်ဝဲဒၣ်လၢလီၢ်ခံန့ၣ် ပှၤလၢအကွံာ်ဝဲဒၣ်အသကိးဒီးမ့ၣ်ပိၢ်တဂၤန့ၣ် အဝဲမ့ၢ်ဝဲဒၣ် သုးမီၤစိရိၤလၢအအိၣ်ဆီလီၤသးဖဲယ့ဝ့ၢ် လၢအမ့ၢ်ဝဲဒၣ် အိၣ်လၢယ့အဝ့ၢ်တပၤလၢအမ့ၢ်ဝဲဒၣ် သုးမီၤစိရိၤခီချ့သုးရ့ၣ်လၢ ခီချ့သုးအနီၣ်ဂံၢ် အသုးနီၣ်ဂံၢ် 343 ဒီးအသုးရ့ၣ်စ့ၢ်ကီးမ့ၢ်ဝဲဒၣ် 343 အဝဲအသုးရ့ၣ်ခိၣ်ခံမ့ၢ်နီၤ, အသုးရ့ၣ်ခိၣ်ခံန့ၣ် အဝဲကွံာ်ဝဲဒၣ် အသကိးဒီးမ့ၣ်ပိၢ် တၢ်ဂ့ၢ်လၢတၢ်ကဲထီၣ်သးန့ၣ် တမ့ၢ်ဝဲဒၣ်ကဲထီၣ်ဝဲလၢစခါပူၤဘၣ် တဲဝဲဒၣ်နီၤ, ကဲထီၣ်ဝဲဒၣ်လၢကျဲအဘၢၣ်တီၤ ဖဲလၢသုးမီၤစိရိၤသ့ၣ်တဖၣ်န့ၣ် အိၣ်လၢအသုးကလၢၤအလီၢ်လၢကဟဲဝဲဒၣ်ဆူ တဲဝဲဒၣ် အဝဲသဝီလၢအမ့ၢ်ဝဲဒၣ်မုၢ်ကီး အဝဲကန့ၢ်ကမၣ်သဝီ ဖဲတၢ်ရဲၣ်လီၤသးအဆၢကတီၢ် ဖဲအဝဲသ့ၣ်တီၤရဲၣ်လီၤသးလၢဟဲလီၤကနုာ်လီၤသဝီပူၤဆၢကတီၢ် တီၤရဲၣ်တဘူးတယံၤဒီးသဝီဒံးဘၣ်ဖဲန့ၣ်မ့ၢ်နီၤ, သုးကျိၤဖဲန့ၣ်ရဲၣ်လီၤသးဆၢကတီၢ်အခါန့ၣ် တဲဝဲဒၣ် အဝဲ သုးမီၤစိရိၤ အဝဲအသုးရ့ၣ်ခိၣ်ခံတဂၤ အမံၤဝဲန့ၣ်လၢ အမံၤမ့ၢ်ဝဲလၢကိးဝဲဒၣ်လၢသါစ့ၣ်မ့ၢ်နီၤ, အမံၤလၢသါစ့ၣ်အံၤန့ၣ် အဝဲကွံာ်ဝဲဒၣ်အသကိးဒီးမ့ၣ်ပိၢ်ဖဲဖဲန့ၣ် ကွံာ်ဝဲဒၣ်သကိးဒီးစုကွံာ်မ့ၣ်ပိၢ်ဖဲန့ၣ်အခါန့ၣ် အသကိးန့ၣ် သံဝဲဒၣ်သုးဖိတဂၤ ဒီးဘၣ်ဒိစ့ၢ်ကီးဝဲဒၣ်ဒီးအဝဲသုးခိၣ်စိတဂၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲအံၤန့ၣ် မီၤစိရိၤအသုးလၢအိၣ်လီၤတဲာ်သ့ၣ်တဖၣ်ဟဲ ဖဲ 17 သီနံၤန့ၣ် ဟဲနုာ်လီၤဝဲဆူသဝီပူၤစ့ၢ်ကီး ဟဲသံကွၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးတဲဘၣ်ဝဲသဝီဖိလၢအဝဲသ့ၣ်လူၤဃုဝဲပှၤတဂၤန့ၣ်မ့ၢ်နီၤ, ဒီးတဲဝဲဒၣ်အသးနံၣ်န့ၣ်ပှၢ်လံ အသးနံၣ်န့ၣ်ပှၢ်ဖးဒိၣ်လံ ဒီးတဲဝဲဒၣ်ဘၣ်မနုၤဃိလၢ အဝဲဘၣ်မၤဝဲဒ်လဲၣ်န့ၣ် ကဒဲကဒဲတၢ်ဂ့ၢ်လၢကဲထီၣ်သးတသ့ၣ်ညါဘၣ် ဘၣ်ဆၣ်သနာ်က့ ပှၤလၢအကွံာ်သကိးဒီးစုကွံာ်မ့ၣ်ပိၢ်တဂၤန့ၣ် တုၤလၢခဲခဲဒၣ်လဲာ်န့ၣ် တၢ်ဃုက့ၤအီၤတဘၣ်ဒံးဘၣ်နီၤ, မ့ၢ်လဲၤစံၣ်ဖဲလဲၣ်က့ၤစံၣ်ဖဲလဲၣ်န့ၣ် မီၤစိရိၤသုးကဒဲဒဲ လူၤဃုဝဲဒၣ်ဖဲယ့ဟီၣ်ကဝီၤပူၤန့ၣ်လီၤ. တၢ်ကစီၣ်ခံဂၤတခါမ့ၢ်နီၤ, တၢ်ကစီၣ်ခံဂၤတခါန့ၣ် ပသ့ၣ်ညါဘၣ်ဝဲဒၣ်လၢ ဒီပုၢ်ဒီဝဲၢ်သ့ၣ်တဖၣ်ဒီးကထံၣ်ကနၢ်ဟူဘၣ်ဝဲလီၤမ့ၢ်နီၤ, ခဲခဲအံၤန့ၣ် ပသ့ၣ်ညါဘၣ်တံၤကီးလါ, တံၤကီးလါလၢအဝဲအိၣ်လၢသုးက့ 7 တဂၤလၢအမၤလီၤနံၤတၢ်ဒိၣ်မ့ၢ်နီၤ, မၤလီၤနံၤတၢ်နီၤ လၢအဝဲအိၣ်လၢသုးက့ 7 ဟီၣ်ကဝီၤပူၤ, ဒီးအဝဲတဲလီၤနံၤတၢ်ဒီး အဝဲမ့ၢ်ပှၤလၢတဲလီၤနံၤတၢ်လၢကညီဖိအကျါစ့ၢ်ကီး မ့ၢ်ပှၤလၢဖဲဒီးခဲပသ့ၣ်ညါဘၣ်ဝဲလၢအခီၣ်န့ၣ်ဘၣ်ဝဲဒီးမ့ၣ်ပိၢ်, ဘၣ်ဝဲဒၣ်ဒီးမ့ၣ်ပိၢ်ဒီးအဝဲတုၤမးလၢအခီၣ်န့ၣ် ဝ့ၢ်တန့ၢ်လၢၤဘၣ်. ဒီးတၢ်ဂ့ၢ်တၢ်ကျိၤလၢကဲထီၣ်အသးန့ၣ်နီၤ အဝဲဒၣ်ဘၣ်မနုၤဃိအဝဲဘၣ်ဘၣ်ဒီးမ့ၣ်ပိၢ်လဲၣ် လဲၤဘၣ်ဝဲဒၣ်လၢသုးက့ဃုဟီၣ်ကဝီၤလၢကၠၤအ့စ့ၣ်ကၠံတၢ်ပၢဟီၣ်ကဝီၤဖဲန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ်နိၣ်တကီကီၢ်ဆၣ်ဒီးတြူၢ်တုၤကီၢ်ဆၣ်ဘၢၣ်စၢၤဖဲန့ၣ်, ဖဲလၢအဝဲသ့ၣ်ဟဲပိာ်လိာ်သးခံဒီး BGF အဃိသတးဒီးလၢကလဲၤထီၣ်လူဝဲဒၣ် ကလဲၤထီၣ်ခးဝဲသုးခိၣ်တၢ်ဘီတၢ်လီၢ်တၢ်ကျဲဖဲန့ၣ် ဆၢကတီၢ်ခါဘၣ်တၢ်ထုးဝဲသိလ့ၣ်ဒီးမ့ၣ်ပိၢ်ဖဲန့ၣ်အခါန့ၣ် အဝဲဘၣ်ဒိဃုာ်လၢပှၤအကျါဒီး အဝဲခီဖျိဘၣ်တၢ်နဲၣ်လီၤလၢအခိၣ်အနၢ်လၢနတပၤဒီးဘၣ်ဒိဒီးမ့ၣ်ပိၢ်အဃိသတးဒီး ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးလၢအဂီၢ်န့ၣ်လီၤ. တၢ်ဂ့ၢ်နီၢ်ကီၢ်တခီန့ၣ်န့ၣ် ပှၤတနီၤဆိကမိၣ်ဝဲဒၣ်လၢ မ့ၢ်အဝဲလဲၤခးစၢၤပယီၤလၢ သုးက့ဃုအဂီၢ်ဧါ, မ့တမ့ၢ်ဘၣ် အလဲၤထီၣ်လၢသုးက့ယဲၢ် တၢ်နီၢ်ကီၢ်တခီန့ၣ်နီၤ အဝဲလဲၤဘၣ်ဝဲဒၣ်ဒီးမ့ၣ်ပိၢ်လၢသုးက့ဃုဟီၣ်ကဝီၤပူၤ ဖဲတၢ်ထုးဝဲဒၣ်အဝဲ ခီဖျိလၢကါန့ၣ် အခိၣ် 90 ဘျဲၣ်န့ၣ်မ့ၢ်နီၤ လၢကလဲၤထီၣ်ခးဖှိၣ်ဝဲဒၣ် မ့ၢ်ကလဲၤခးသုးခိၣ်အဲၣ်စ့ဝီ ကလဲၤခးသုးခိၣ်တၢ်ဘီဖဲန့ၣ်မ့ၢ်နီၤ ဖဲန့ၣ်အဆၢကတီၢ်ခါန့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ်န့ၣ်လီၤ. အဝဲသ့ၣ်လဲၤထီၣ်ဝဲဒၣ်ပာ်ဖှိၣ်အသးဒီးသုးမီၤစိရိၤ ဒီး BGF သ့ၣ်တဖၣ်အဃိသတးဒီးနီၤ တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသးန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်အတၢ်ဘၣ်ဒိန့ၣ်နီၤ တမ့ၢ်လၢဘၣ်ဒိဝဲဒၣ်လၢတၢ်ကွၢ်ဆၢၣ်မဲာ်ဒီးသုးမီၤစိရိၤတခါ ဘၢၣ်စၢၤဘၣ်ခီဖျိလၢ တၢ်ဘၣ်ကွၢ်ဆၢၣ်မဲာ်က့ၤဒီးကညီဖိကဒဲကဒဲလၢတၢ်နဲၣ်လီၤအဖီခိၣ်ဒီး အဝဲဘၣ်ဒိဝဲန့ၣ်လီၤ. ခီဖျိအီၤဒ်န့ၣ် အဝဲလီၤသးကညီၤယံမ့ၢ်နီၤ ကဲစ့ၢ်ကီးကညီဖိဒီးအဝဲတၢ်ကဲထီၣ်သးဒီးအီၤဒ်န့ၣ်မ့ၢ်နီၤ သနာ်က့တၢ်ဂ့ၢ်လၢအထီန့ၣ် ပတတဲထၢလၢၤဘၣ် ဒီးတၢ်လၢသုသ့ၣ်ညါထွဲန့ၣ် သ့ၣ်နီၣ်အီၤလၢတၢ်ထုကဖၣ်စ့ၢ်ကီး ခီဖျိလၢအဝဲပၣ်ဃုာ်လၢပှၤကျိၤပှၤကျါဒီး အဝဲဘၣ်ဘၣ်ဒိဝဲဒၣ်လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်လီၤ. အဝဲန့ၣ်ပှၤကညီဖိလၢမၤလီၤနံၤဒၣ်တဲလီၤနံၤဒၣ်ဒ်အသုနၢ်ဝဲ အဝဲအထိၣ်ပှၤအ့ၣ် ထိၣ်က့ၣ်ဒီးတၢ်ဖိတပှ့ၤ တံၤကီးလးတၢ်တဂၤန့ၣ် လၢအဘၣ်ဒိန့ၣ်မ့ၢ်နီၤ ဒီးအဝဲန့ၣ်တၢ်ဂ့ၢ်န့ၣ် လၢအဘၣ်ဒိဘၣ်ဒိဝဲဖဲန့ၣ် ဘၣ်ဆၣ်သနာ်က့ခဲန့ၣ် အိၣ်လၢတၢ်ဆါဟံၣ်လၢအလီၢ်အကျဲလၢအပူၤဖျဲးအလီၢ်အိၣ်လံမ့ၢ်နီၤ သနာ်က့ဒီး အဝဲဘၣ်ဝဲဒၣ်လၢပှၤကျါဖဲအဝဲလဲၤပိာ်ဘၣ်ဝဲခံဖဲန့ၣ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ် ဒီးတၢ်ကစီၣ်ဒီးကမ့ၢ်ဒၣ်ထဲန့ၣ်လီၤ. တဟါညါအံၤဒီးတၢ်ဂ့ၢ်တၢ်ကျိၤလၢတၢ်မုၢ်ဂီၤန့ၣ် ပာ်ဖျါစ့ၢ်ကီးဝဲဒၣ်ဒီးဘၣ်ဃးလၢ မီၤစိရိၤသုးကဒဲကဒဲတၢ်ကွံာ်လီၤသးဒီးမ့ၣ်ပိၢ်ကဲထီၣ် ဒီးခဲအံၤစ့ၢ်ကီးကညီဖိကဒဲဒဲစ့ၢ်ကီးန့ၣ် တၢ်ဘၣ်ဂ့ၤဂူာ်အိၣ်ဒံးဒၣ်လၢတၢ်ဖီလာ်အပတီၢ်န့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် နၤလၢကိးဂၤဒဲးနီၤ တဟါညါတၢ်ကစီၣ်လၢအဖုၣ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး bye bye.